ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါအံၤအိၣ်ဒီးတၢ်ကစီၣ်ကိၢ်ကိၢ်လၢၤလၢၤတခါလၢအဟဲဝဲနုာ်လၢယိၤအတၢ်ကစီၣ်ပူၤနီၤ, အဝဲဒၣ်ကွဲးဖျါဝဲဒၣ်ဒ်အံၤ, ဖဲတနံၤညါအံၤလီၤ, ဖဲမုၢ်ကၢလီၤ, မ့ၢ်တတုၤတနၣ်ရံၣ်နီၢ်ဆိဒံးဘၣ်, ကွဲးဝဲဒၣ်လၢကီၢ်ပယီၤတၢ်ခူၣ်လၢခူၣ်ထးအလီၢ် လီၤပှီၢ်ဘၢပှၤခူၣ်တၢ်ဖိ အဂၤ 50 ဃၣ်ဃၣ်နီၤ, လီၤဘျၢလၢကပံာ်ကျါ, ပှၤတထံၣ်က့ၤပှၤသ့ၣ်တဖၣ်န့ၣ် နီတဂၤဒံးဘၣ်. အဝဲန့ၣ်တၢ်ကစီၣ်လၢအကဲထီၣ်သးကိၢ်ကိၢ်လၢၤလၢၤလီၤနီၤ, ကွဲးဝဲဒၣ်ဒ်အံၤ, 23 လွံၢ် 2019 နီၤ, Kachin News ပာ်ဖျါဝဲဒၣ်နီၤ လၢဟီၣ်ခိၣ်လာ်ဘၢ ပှၤခူၣ်လၢလါအလီၢ်နီၤ, ဖဲဝ့ၢ်န့ၣ် ပကိးဝဲဒၣ်လၢဝ့ၢ်ဖးကၣ် အိၣ်ဝဲဒၣ်လၢကခ့ၣ်ကီၢ်စဲၣ်တခီ, ပှၤခူၣ်တၢ်ဖိ 54 ဂၤ လီၤမၢ်ကွံာ်လၢကပံာ်ကျါနီၤ, တၢ်ဂ့ၢ်ကဲထီၣ်အသးဖဲ 23 သီမုၢ်ဂီၤခီန့ၣ်လီၤ. အခီပညီန့ၣ် တၢ်ဂ့ၢ်သ့ၣ်တဖၣ်အံၤန့ၣ် ကဲထီၣ်သးဖဲတဂီၤညါအံၤန့ၣ်လီၤ. ဖဲတဂီၤညါအံၤန့ၣ်လီၤ. ဒီးကွဲးဆူမဲာ်ညါဒ်အံၤ တဲဝဲဒၣ်တၢ်ကစီၣ်စံးဝဲဒၣ်လၢ မီၣ် ဝါဆ့ၣ်လ့ သဝီဖိပှၤဘၣ်မူဘၣ်ဒါ လၢအအိၣ်ဘူးဒီးတၢ်ခူၣ်လၢလါအလီၢ်တဂၤစံးဝဲဒၣ်, တမ့ၢ်ထဲပှၤခူၣ်တၢ်ဖိ လီၤဘၢလၢကပံာ်ကျါဘၣ်, ကါဘျၢၣ်ဟီၣ်ခိၣ်ဒီးကါအဂုၤအဂၤသ့ၣ်တဖၣ် သနာ်က့ လီၤဘျၢကွံာ်စ့ၢ်ကီးဝဲဒၣ်လၢကပံာ်ကျါန့ၣ်လီၤ. သဝီဖိဖဲန့ၣ်သ့ၣ်တဖၣ်စံးဝဲဒၣ်လၢ သဝီပှၤဘၣ်မူဘၣ်ဒါတဖၣ်ကျဲးစၢးမၤစၢၤဝဲဒၣ်ဒါခီ, ဘၣ်ဆၣ်သနာ်က့ မ့ၢ်တၢ်ကီဒိၣ်မးလၢကထံၣ်က့ၤပှၤသ့ၣ်တဖၣ်န့ၣ် တဖၣ်န့ၣ် မ့ၢ်လၢပှၤခူၣ်တၢ်အလီၢ်န့ၣ် ယိာ်ဒိၣ်မး, ဒီးကပံာ်စ့ၢ်ကီးန့ၣ် အိၣ်တီၣ်ဒီးယိာ်ဒိၣ်မးစ့ၢ်ကီးန့ၣ်လီၤ. ဒီးတုၤလၢခဲအံၤဒၣ်လဲာ်န့ၣ် တဲဝဲဒၣ် တထံၣ်က့ၤပှၤသ့ၣ်တဖၣ်န့ၣ် နီတဂၤဒံးဘၣ်. အဝဲန့ၣ်တၢ်ကစီၣ်ပာ်ဖျါထီၣ်ဝဲဒၣ်ဒ်န့ၣ်, အဃိသတးဒီးန့ၣ်ဒီး ဒ်သိးဒီးအပူၤကွံာ်လၢပသ့ၣ်ညါဒီးပနၢ်ဟူဘၣ် ကိးနံၣ်ဒဲးဃၣ်ဃၣ်လီၤနီၤ လၢကီၢ်ပယီၤပူၤန့ၣ် ဟီၣ်ခိၣ်လာ်ဘၢသံပှၤလၢအခူၣ်လၢခူၣ်ထးသ့ၣ်တဖၣ် တၢ်လီၢ်ဘၣ်တတီၤတီၤန့ၣ် တၢ်ခူၣ်လၢခူၣ်ထးအလီၢ်န့ၣ် ပကတဲတ့ၢ်မးလၢ အိၣ်ဒၣ်တၢ်လီၤနီၤ သဝီဖိသ့ၣ်တဖၣ်ကစၢ်လဲၤခူၣ်ဝဲဒၣ်လီၤ. အခီပညီန့ၣ် တအိၣ်ဒီးတၢ်စုကဝဲၤလၢအဂ့ၤအဝါဘၣ် လၢကဒီသဒၢ ဟီၣ်ခိၣ်ကလီၤစုၣ်ကဒါက့ၤသ့ၣ်တဖၣ် ထံကလီၤယွၤကဒါက့ၤ တၢ်စုကဝဲၤဒ်န့ၣ်န့ၣ်သ့ၣ်တဖၣ်န့ၣ် တအိၣ်ဘၣ်. အဃိသတးဒီး တုၤမ့ၢ်လၢခူၣ်တၢ်လၢတၢ်ပူၤယံာ်ထီၣ်ယံာ်ထီၣ် မူခိၣ်မ့ၢ်စူၤ ထံမ့ၢ်လီၤယွၤကွံာ်ဒီး ပှၤဒူၣ်န့ၣ်ဒီးသံတ့ၢ်ဝဲဒၣ်လၢတၢ်ပူၤန့ၣ် ကဲထီၣ်သးကိးနံၣ်ဒဲးဃၣ်ဃၣ်လီၤ. အဃိသတးဒီးလၢတၢ်တဘျီညါသနာ်က့န့ၣ် တၢ်ဂ့ၢ်တၢ်ကျိၤန့ၣ် တကွဲးဝဲဒၣ်ဘၣ်လၢ ဟီၣ်ခိၣ်လာ်ဘၢတၢ်န့ၣ် ပၣ်ဃုာ်ဒီးကပံာ်န့ၣ် မ့ၢ်အဟဲသးလၢမူခိၣ်စူၤဧါ, မ့တမ့ၢ်ဘၣ်ဃီ အဟဲသးလၢကျဲဒ်လဲၣ် တဘၣ်တၢ်ပာ်ဖျါဝဲဒၣ်ဘၣ်. အဃိသတးဒီးတဲဒၣ်တၢ်ထဲလၢတဲဝဲဒၣ်လၢကပံာ်သ့ၣ်တဖၣ်န့ၣ် လီၤဝဲဒၣ်လၢပှၤခူၣ်လၢလါသ့ၣ်တဖၣ်န့ၣ် အပူၤဝံၤဘျီန့ၣ် ပှၤလၢအိၣ်လၢတၢ်ပူၤသ့ၣ်တဖၣ် 54 ဂၤန့ၣ် ပကတဲတ့ၢ်မးလၢ ဟဲက့ၤထီၣ်တချုးဘၣ်. တုၤခဲခါအံၤဒၣ်လဲာ်န့ၣ် တဲဝဲဒၣ်လၢ ပှၤတထံၣ်က့ၤအသုဝဲသ့ၣ်တဖၣ်န့ၣ် နီတဂၤဒံးဘၣ်. ဒီးကွဲးကဒီးဝဲဒၣ်ဖဲမုၢ်ကၢၢ်န့ၣ် တဲဝဲဒၣ်လၢ သဝီဖိပှၤဘၣ်မူဘၣ်ဒါဖဲန့ၣ်သ့ၣ်တဖၣ် ဂုာ်ကျဲးစၢးမၤစၢၤဝဲဒၣ်ဒါခီတဲဝဲ. မ့မ့ၢ်လၢသဝီဖိအပတီၢ်န့ၣ်ဒီး ယဆိကမိၣ်သးလၢအမီၣ်တကါလၢတၢ်စုကဝဲၤလၢအဃၢလၢကဘျၢၣ်တၢ်လၢကကွၢ်တၢ်လၢကထုးထီၣ်ကွံာ်တၢ်မနုၤမတၤသ့ၣ်တဖၣ်န့ၣ် ယဆိကမိၣ်သးတအိၣ်ဘၣ်. ကအိၣ်ဒၣ်တၢ်ပီၣ်တူၢ်ဘီဖျးအပတီၢ်ထဲန့ၣ်လီၤ. အဃိသတးဒီး နတိလိာ်သးဒီးကပံာ်လၢအယိာ်ထဲန့ၣ်ဒီး ယဆိကမိၣ်သးဒ်လဲၣ်ဒ်လဲၣ်ဂ့ၤ နမၤစၢၤတသ့ဘၣ်. အဝဲအံၤန့ၣ်ဒီး ပကတဲတ့ၢ်မးလၢမ့ၢ်တၢ်ကစီၣ်တခါနီၤ လၢအကဲထီၣ်တ့ၢ်လံအသးလၢတဂီၤညါအံၤ လၢကီၢ်ပယီၤပူၤ လၢဝ့ၢ်ပကိးလၢဖးကၣ် လၢကခ့ၣ်အကီၢ်စဲၣ် တၢ်ခူၣ်လၢလါအလီၢ်တတီၤန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်တၢ်ကစီၣ်လၢအကဲထီၣ်တ့ၢ်လံသးန့ၣ်လီၤ. ဒီးအဂၤတခါကဒီးန့ၣ် အဝဲဒၣ်မ့ၢ်ဒီပုၢ်ဝဲၢ်သ့ၣ်တဖၣ် သုတိၢ်န့ၢ်ဒံးဧါ လၢအဝဲဒၣ် Reuters ပှၤမၤတၢ်ကစီၣ်ဖိခံဂၤ လၢအမ့ၢ်ပှၤကီၢ်ပယီၤဖိ အဝဲဒၣ်လၢအပူၤကွံာ်န့ၣ် Reuters ပှၤမၤတၢ်ကစီၣ်ဖိခံဂၤန့ၣ် ဃ့ထီၣ်ဝဲဒၣ်တၢ်သးကညီၤ ယိၤတဲဝဲဒၣ်လၢ ยื่นอุทธรณ์ အခီပညီန့ၣ် တဲဝဲဒၣ်လၢ စံၣ်ညီၣ်ကွီၢ်သုစံၣ်ညီၣ်ယၤတၢ်တခါအံၤန့ၣ် တမ့ၢ်တၢ်လၢအတီအလိၤဘၣ်. အခီပညီန့ၣ် ဘၣ်ဒိဆါယၤတလၢ အဃိသတးန့ၣ် ယ ยื่นอุทธรณ์ အံၤ ယကပျးသု ယတၢ်အုၣ်သးမနုၤမတၤအိၣ်အါထီၣ်ကကကကအံၤန့ၣ် ကွၢ်တထံၣ် ဒ်သိးဒီးနစံၣ်ညီၣ်ယၤအသိးန့ၣ် တမ့ၢ်ဘၣ် အဆူၣ်တလၢလၢအကဲဆီး အကဲဝဲဒၣ်တၢ်ဆီၣ်ဘံၣ်ဆီၣ်ဘၢယၤလီၤ. တမ့ၢ်တၢ်မ့ၢ်တၢ်တီ တမ့ၢ်လၢတၢ်မ့ၢ်တၢ်တီဖီခိၣ်ဘၣ်. အဝဲန့ၣ် ယိၤကိးဝဲဒၣ်လၢ ยื่นอุทธรณ์ ဘၣ်ဆၣ်သနာ်က့ တုၤမ့ၢ်လၢတနံၤညါအံၤ ဖဲ 23 4 2019 န့ၣ် Reuters ပှၤမၤတၢ်ကစီၣ်ဖိခံဂၤလၢအမ့ၢ်ပှၤကီၢ်ပယီၤန့ၣ် ပယီၤအစံၣ်ညီၣ်ကွီၢ်လၢ နေပြည်တော် စံၣ်ညီၣ်ကွီၢ်ခိၣ်ဖးဒိၣ်န့ၣ် တဲဝဲဒၣ်လၢ တတူၢ်လိာ်ဝဲဒၣ်ပှၤမၤတၢ်ကစီၣ်ဖိခံဂၤ အတၢ်ဃ့တၢ်သးကညီၤဘၣ်. တတူၢ်လိာ်ဝဲဒၣ်အတၢ်ဃ့ထီၣ်တၢ်သးကညီၤဘၣ်. အခီပညီန့ၣ် ยื่นอุทธรณ์ တကဲထီၣ်ပာ်ထီဘၣ်, တဘၣ်တၢ်တူၢ်လိာ်အတၢ်ဘၣ်န့ၣ်လီၤ. အခီပညီန့ၣ် စံၣ်ညီၣ်ကွီၢ်အဲၣ်ဒိးတဲဝဲဒၣ်လၢ ပှၤစံၣ်ညီၣ်တဲလံနၤန့ၣ် မ့ၢ်တၢ်လၢအဘၣ်ဒီးအကြၢးဝဲဒၣ်လံန့ၣ်လီၤ. အဝဲန့ၣ် ကီၢ်ပယီၤစံၣ်ညီၣ်ကွီၢ် စံၣ်ညီၣ်ဝဲဒၣ်ဒ်န့ၣ် အဃိသတးဒီး ပကဘၣ်ခိးကွၢ်ဒံး Reuters ပှၤမၤတၢ်ကစီၣ်ခံဂၤန့ၣ် ဒ်အမ့ၢ်ပှၤကီၢ်ပယီၤဖိန့ၣ် ကမၤက့ၤဝဲဒၣ်ဆူမဲာ်ညါဒ်လဲၣ်. ပှၤခံဂၤန့ၣ် အတၢ်ကမၣ်န့ၣ် မ့ၢ်သုတိၢ်န့ၢ်ဒံးဧါ, အတၢ်ကမၣ်န့ၣ် မ့ၢ်ဝဲဒၣ် တဲဝဲဒၣ်လၢ ပာ်ဖျါထီၣ်ဝဲဒၣ်ထံကီၢ်ပဒိၣ်အတၢ်ဘံၣ်တၢ်ဘၢသ့ၣ်တဖၣ်န့ၣ်လီၤ. เปิดเผยความลับทางราชการ ယိၤတဲဝဲဒၣ် အဃိသတးဒီး အ ความลับ အတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် မ့ၢ်မတၤဒုလီၤ. မ့ၢ်ဝဲဒၣ်ပှၤမၤ Reuters တၢ်ကစီၣ်ခံဂၤန့ၣ် လဲၤပာ်ဖျါထီၣ်ဝဲဒၣ်လၢပယီၤအသုးသ့ၣ်တဖၣ်န့ၣ် ဒိးသံဒီဒူၣ်ဝဲဒၣ်ပှၤရိဟင်ဂျာန့ၣ်လီၤ. အဝဲန့ၣ် ပကတဲတ့ၢ်မးလၢ မ့ၢ်တၢ်မၤဘျီၣ်မၤဟးဂူာ်ဟးဂီၤဝဲဒၣ် ပယီၤပဒိၣ်ဒီးပယီၤသုးသ့ၣ်တဖၣ်အသူးအသ့ၣ်အလၤကပီၤ တုၤဒၣ်လဲာ်လၢဘၣ်စံၣ်ညီၣ်ဝဲဒၣ်ပှၤခံဂၤန့ၣ် ဆါဆါလီၤလၢကုၢ်ပူၤ အပတီၢ်တုၤဒၣ်လဲာ်လၢဃ့ထီၣ်တၢ်သးကညီၤမးန့ၣ် တဘၣ်တၢ်သးကညီၤအီၤဘၣ်န့ၣ်လီၤ. အဝဲအံၤန့ၣ် မ့ၢ်တၢ်ကစီၣ်ခံခါ လၢအဘၣ်ထွဲဘၣ်ဃးဒီးကီၢ်ပယီၤအဂ့ၢ် လၢတနံၤညါအံၤ လၢဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ဘျုးလီၤ.